ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ ဟဲက့ၤဖဲအံၤဒီး ပကကနၣ်သကိးဝဲဒၣ် KIC လၢနုာ်လီၤသံကွၢ်ဝဲဒၣ်ကွဲး ပ KNU ကရၢခိၣ်ကျၢၢ် ပကိးလၢပဒိၣ်ကွဲၤထူဝ့ၣ် လၢအဝဲဒၣ်လဲၤထံၣ်လိာ်သးဒီး Japan အိၣ်ဒီးတၢ်သံကွၢ်သံဒိးသ့ၣ်တဖၣ် ဒီးတၢ်လၢအဝဲစံးဆၢသ့ၣ်တဖၣ်ဒီးပကကနၣ်သကိးန့ၣ်လီၤ. ဖဲလါမ့ၤ 14 သီန့ၣ်န့ၣ် သ့ၣ်ညါလၢအဝဲဒၣ် လဲၤအိၣ်ကိးလီၤအသးဒီး အဝဲဒၣ် Kimura Masahiro အဃိန့ၣ်ဒီး အဝဲမ့ၢ်ဒၣ်ကိတိာ်ခိၣ်ကျၢၢ်ခံဂၤတဂၤလၢ အဝဲဒၣ် Japan ကီၢ်န့ၣ်လီၤ. ဒီးတၢ်အိၣ်သးတၢ်ဖံးတၢ်မၤသ့ၣ်တဖၣ်အံၤန့ၣ်ဒီး ပကနၣ်သကိးဘျီန့ၣ်ဒီး ယကတဲအါထီၣ်ဂ့ၤတက့ၢ် ဒီးတၢ်မနုၤဟဲကဲထီၣ်ဘၣ်မနုၤလၢအဝဲဘၣ်လဲၤထံၣ်လိာ် တၢ်ရဲၣ်တၢ်ကျဲၤန့ၣ်အိၣ်ပာ်ဒ်လဲၣ် ကဲထီၣ်ဒ်လဲၣ်န့ၣ်ဒီး အဝဲအံၤဘၣ်သ့ၣ်ထံဖိကီၢ်ဖိတသ့ၣ်ညါဘၣ် ဒ်သိးလၢထံဖိကီၢ်ဖိကသ့ၣ်ညါဝဲ ဒီးကနၢ်ပၢၢ်အါထီၣ်အဂီၢ်န့ၣ်ဒီး ယဟဲလီၤဖဲအံၤ အဝဲဒၣ်ယကတဲပျး ဒီးဒုးနၢ်ပၢၢ်အါထီၣ်က့ၤထံဖိကီၢ်ဖိလၢဟးထီၣ်ကတီၢ်နၣ်ရံၣ်ဝဲန့ၣ်လီၤ. အဃိဒီးတချုးဒံးလၢပလဲၤလၢတၢ်တဲသကိးဘၣ်ဃးတၢ်ဂ့ၢ်တၢ်ကျိၤဝဲန့ၣ်ဘၣ်ဒီး သးအိၣ်တူၢ်လိာ်ကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးန့ၣ်လီၤ. တချုးလၢပတဲတၢ်ဂ့ၢ်အကလုာ်ကလုာ်ဒံးဘၣ်လၢ တၢ်ဘၣ်မနုၤတၢ်ဝဲကဘၣ်ကဲထီၣ်ဒီး ပကဒိကနၣ်သကိးဝဲဒၣ်ပ KNU ကရၢခိၣ်ကျၢၢ် အဝဲပဒိၣ်ကွဲၤထူဝ့ၣ် အတၢ်စံးဆၢသ့ၣ်တဖၣ်န့ၣ်တက့ၢ်. ဒီးအဝဲအလဲၤထံၣ်လိာ်သးဒီး ကီၢ်ယပၣ်ဝဲန့ၣ် ထံဂုၤကီၢ်ဂၤ ကိတိာ်ခိၣ်ခံဂၤတဂၤမ့ၢ်နီၤ, လၢတၢ်ထံၣ်လိာ်သးဘျီညါန့ၣ် ဒ်ဟဲအိၣ်ထီၣ်သးအကျိၤအကျဲဒ်လဲၣ်, ဘျီန့ၣ် လၢတၢ်ထံၣ်လိာ်သးဘျီညါန့ၣ် ပၣ်ဃုာ်ပၣ်ဂီၢ်ဒီး မတၤတဂၤသ့လဲၣ်, ဘျီန့ၣ်ဒီးလၢတၢ်ဂ့ၢ်တၢ်ကျိၤလၢ အဝဲထံပဒိၣ်သ့ၣ် တဲသကိးတၢ်ဂ့ၢ်မိၢ်ပှၢ်သ့ၣ်တဖၣ်န့ၣ် ကမ့ၢ်မတၤလဲၣ်, တၢ်ခါန့ၣ် အဆိနတဲပျးဆိပှၤလၢအဂ့ၢ် အဝဲအံၤ မ့ၢ်ဝဲဒၣ်ပ KIC လၢနုာ်လီၤသံကွၢ်ဝဲဒၣ် ခီမ့ၢ်ဒီး အဝဲဒၣ် KNU ကရၢခိၣ်ကျၢၢ်တဂၤ, ဒီးပပှၤကညီဒ်သိးပတဲတ့ၢ်လံ KNU ကရၢ ကရၢဘျီန့ၣ်ဒီး လဲၤကိးလၢပဒိၣ် ခီမ့ၢ်ဒီးတၢ်ကတိၤလၢပပှၤကညီအကျါအံၤမ့ၢ်တၢ်တခါလၢအဝဲဒၣ်မၤဘံဘူဆးဃာ်အိၣ်အါမးန့ၣ်လီၤ. တၢ်လၢတၢ်ကတိၤလၢပမ့ၢ်သူဝဲဒၣ်ကရၢဘျီန့ၣ်ဒီး ပဒိၣ်တအိၣ်ဘၣ် နီၢ်ကီၢ်ဒ်နီၤ အိၣ်ဒၣ်ပကရၢခိၣ်, နာ်က့ဒီးဖဲအံၤနီၤ လၢပကရၢခိၣ်အမဲာ်ညါဒီး ပှၤလၢသံကွၢ်တၢ်တဂၤန့ၣ်ဒီး သံကွၢ်ဒၣ်ပတံၤပဒိၣ် ဒီးတၢ်ဝဲအံၤ မ့ၢ်ဝဲဒၣ်ပပှၤကညီဖိအလုၢ်အလၢ်တၢ်ဆဲးတၢ်လၤတခါ ခီနီၤ ပှၤသးပှၢ်န့ၣ်ဒီး ပကွၢ်ဒီးလၢတံၤမ့ၢ်နမ့ၢ်ဖု လၢဖံ နာ်က့မ့ၢ်လၢကလုာ်ဂၤဒီး တံၤပဒိၣ်န့ၣ်ဒီး အက government ခီမ့ၢ်ဒီး ပကတဲဒ်လဲၣ် တံၤပဒိၣ် တၢ်ကတိၤကျါန့ၣ်တအိၣ်ဘၣ်. နာ်က့န့ၣ်ဒီး လၢပပှၤကညီဝဲအံၤ တမ့ၢ်လၢပပာ်ဒ့ၣ်ပာ်ကမၣ်ဘၣ်, မ့ၢ်ဒၣ်ပတၢ်ကတိၤတခါ လၢအဘံဘူဆးဃာ်လၢပနၢ်ပၢၢ်အီၤတသ့ခဲလၢာ်ဘၣ်နီၤ. တၢ်ကရၢကရိဘျီန့ၣ်ပဒိၣ်, ပဒိၣ်ဘျီန့ၣ်တံၤ ဘံဘူဆးဃာ်ဖဲန့ၣ် ခဲကဲဒ်လီၤဂ့ၤဒ်လဲၣ်ဂ့ၤဒီး ပကဟံးန့ၢ်လၢအကဲဝဲဒၣ် positive, တံၤန့ၣ်ဒီးမ့ၢ်ဝဲဒၣ်ပာ်တၢ်ပာ်လုၢ်ပာ်ပှ့ၤဝဲဒၣ်ပှၤတဂၤ ပဒိၣ်တဂၤန့ၣ်ဒီး အဃိဒီးတၢ်မၤအါထီၣ်လၢတံၤပဒိၣ်န့ၣ် ခီမ့ၢ်ဒီး မ့ၢ်အကစၢ်တံၤဧါ, မ့မ့ၢ်ခီမ့ၢ်လၢပှၤကညီသးပှၢ်ပတီၢ်ဒီးပပာ်ပနီၣ်တံၤဧါဝဲန့ၣ်န့ၣ် ယအဲၣ်ဒိးတဲဒ်န့ၣ်န့ၣ်လီၤ. အမ့ၢ်တၢ်ကတိၤတခါလၢမ့ၢ်တၢ်ကတိၤလၢအသီလၢ တအိၣ်ဝဲဒၣ်လၢပှၤကလုာ်ဂၤတၢ်ကတိၤပူၤဘၣ်န့ၣ် ပအဲၣ်ဒိးဒုးသ့ၣ်ညါသုဒ်န့ၣ်န့ၣ်လီၤ. ပတၢ်လဲၤဆူကီၢ်ယပၣ်တဘျီအံၤန့ၣ် ပတၢ်ဂ့ၢ်မိၢ်ပှၢ်မ့ၢ်ဒ်သိးလၢ ပဝဲဒၣ်ကလုာ်ဒူၣ်ဃုာ်ဒီး ကီၢ် NUG အပှၤဘၣ်မူဘၣ်ဒါသ့ၣ်တဖၣ် ပကလဲၤဒီး ပပာ်ဖျါထီၣ်ဝဲဒၣ် မုၢ်မဆါတနံၤကီၢ်ပယီၤထံရူၢ်ကီၢ်သဲးတၢ်အိၣ်သး ဒီးတၢ်လၢပဘၣ်ကွၢ်ဆၢၣ်မဲာ်အီၤ လၢကီၢ်အပူၤသ့ၣ်တဖၣ်, ခံခါတခါန့ၣ်မ့ၢ်ဒ်သိးဒီး ပကပာ်ဖျါထီၣ်စ့ၢ်ကီးဝဲဒၣ် ပကလုာ်ဒူၣ်ဃုာ်ဒီး ပှၤလၢအထီဒါတၢ် ပှၤလၢအဲၣ်ဒိးဘှီဘၣ်မၤဂ့ၤက့ၤကီၢ်ပယီၤတဘ့ၣ်အံၤ လၢအိၣ်ဒီးအသူးအသ့ၣ် အိၣ်ဒီးတၢ်မုာ်တၢ်ခုၣ် အိၣ်ဒီးတၢ်လဲၤထီၣ်လဲၤထီအဂီၢ် ကလုာ်ဒူၣ်သ့ၣ်တဖၣ်အတၢ်လဲၤကျဲတၢ်ဆၢနုာ် သၢခါတခါန့ၣ် တၢ်ဘၣ်ကွၢ်ဆၢၣ်မဲာ်ဖီခိၣ် တၢ်လၢအပိာ်ထွဲထီၣ်အခံလၢ ပှၤဘၣ်ဃ့ၢ်လီၤကမှံသ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ်အံၤန့ၣ် ပကကၠီၣ်တဲာ်ကဒိသူၣ်ဒိသးဒီး ကမၤစၢၤဝဲဒၣ် တၢ်မၤစၢၤသ့ၣ်တဖၣ်ဒ်အလီၢ်အိၣ်သိးအဂီၢ်န့ၣ်လီၤ. တၢ်ဂ့ၢ်မိၢ်ပှၢ်မ့ၢ်တၢ်ဂ့ၢ်သၢမံၤန့ၣ်လီၤ. ဒီးလၢပလဲၤသကိးတခါန့ၣ် ပာ်ဝဲဒၣ် ကညီဒီကလုာ်စၢဖှိၣ်ကရၢ, ဝံၤဒီး ခၠီတၢ်ပၢၢ်ဆၢကရၢ, ဝံၤဒီး ကရ့ၣ်နံၣ်တၢ်ပၢၢ်ဆၢကရၢ, ဃုာ်ဒီး ပတဲမးလၢရၢၢ်ခၢၣ်အပှၤဂ့ၢ်ဝီတၢ်ကရၢကရိသ့ၣ်တဖၣ်, ဃုာ်ဒီး မိၢ်တၢ်ကရၢကရိ လၢဂဲၤလီၤဝဲဒၣ်လၢပှၤဂ့ၢ်ဝီတကပၤသ့ၣ်တဖၣ်န့ၣ် ပစံးအီၤသ့န့ၣ်လီၤ. ဃုာ်ဒီး NUG တၢ်ကူၣ်ဘၣ်ကူၣ်သ့လၢတၢ်အိၣ်ဆူၣ်အိၣ်ချ့အကိတိာ်တဂၤန့ၣ်လီၤ. မ့ၢ်ဝဲဒၣ်တၢ်လဲၤသကိး လၢပကပာ်ဖျါထီၣ်စ့ၢ်ကီးဝဲဒၣ်ပတၢ်မၤသကိး လၢထံဂုၤကီၢ်ဂၤသ့ၣ်တဖၣ်ဆိကမိၣ်လၢပတၢ်ဃူတၢ်ဖိးတအိၣ်ဘၣ်န့ၣ် ပကပာ်ဖျါထီၣ်စ့ၢ်ကီးလၢပမၤသကိးတၢ်လၢအသနၢၣ်ဒၣ်ဝဲအလီၢ်ဒၣ်ဝဲစ့ၢ်စ့ၢ်အဃိသတးန့ၣ် ပလဲၤတၢ်လဲၤတဘျီ မ့ၢ်ဒ် မ့ၢ် အဝဲအံၤမ့ၢ်ဝဲဒၣ် ကရၢခိၣ်ကွဲၤထူဝ့ လၢအဝဲ တၢ်လဲၤဝဲဒၣ်ဆူယပၣ်ကီၢ် ခီမ့ၢ်ဒီး တၢ်ကတိၤခဲလၢာ်ခဲဆ့န့ၣ် တဘၣ်ဃးဝဲဒၣ်ဒီးထံသဘျ့ကီၢ်သဘျ့အတၢ်ကတိၤနီတထံၣ်ဘၣ်. အဃိန့ၣ်ဒီး မ့ၢ်ဒ်န့ၣ်ဟီန့ၣ်ဒီး အဝဲအံၤ မ့ၢ်တၢ်တခါလၢသုးမုၢ်သံၣ်ဘိမ့ၢ်ဂ့ၤ ထီဘိယတဲလီၤသုးမုၢ်သံၣ်ဘိမ့ၢ်ဂ့ၤ ပဖီၣ်ကျိန့ၣ်ဒီး လၢမနုၤအဂီၢ်လဲၣ်. ပတဲလၢပကလဲၤပာ်ဖျါထီၣ်ပတၢ်ဃူတၢ်ဖိး, ဘၣ်ဆၣ်ပလဲၤပာ်ဖျါထီၣ်ပတၢ်ဃူတၢ်ဖိးဒီးပတၢ်ဖံးတၢ်မၤန့ၣ်ဒီးတလိၣ်လိာ်သးဘၣ်. တၢ်ဃူတၢ်ဖိးပလဲၤပာ်ဖျါထီၣ်န့ၣ်ဒီး ပတဘၣ်ဖီၣ်ကျိဖီၣ်ဝးဘၣ်. အဃိန့ၣ်ဒီး ခဲခဲန့ၣ်န့ၣ် ယတဲတ့ၢ်လံ, တၢ်သ့ၣ်တဖၣ်အံၤမ့ၢ်ဒၣ် ခီမ့ၢ်န့ၣ်ဒီး ပှၤသ့ၣ်ညါဝဲ ပှၤတဖုအံၤ ပှၤတကလုာ်အံၤ အခိၣ်နူာ်တအိၣ်ဘၣ် အဂံၢ်စၢ်ဘါစၢ် အတသ့ၣ်ညါတၢ်ဘၣ်. အဃိန့ၣ်ဒီး လၢအတဲတၢ်ဒီးအလီၢ်ခံဒီးအမၤတၢ်မနုၤလဲၣ်န့ၣ်ဒီး အတဖိးမံလိာ်သး ပှၤသ့ၣ်ညါခဲလၢာ်ခဲဆ့လီၤ. လၢပှၤမဲာ်ညါန့ၣ်ဒီး အကဲဝဲတၢ်လီၤနံၤတခါ. နာ်သက့န့ၣ်ဒီး ပတပာ်ဒ့ၣ်ပာ်ကမၣ် ပကရၢခိၣ် KNU အကရၢခိၣ် ကွဲၤထူဝ့နီတစဲးဘၣ်. အဝဲအ policy ဒ်သိးယတဲတ့ၢ်လီၤ အ constitution အတၢ်သိၣ်တၢ်သီတၢ်ဘျၢ KNU တၢ်ကရၢကရိန့ၣ် ပာ်လီၤသးလၢကမၤသကိးဒီးကီၢ်ပယီၤ အဝဲကစၢ်တဲဝဲလီၤ တမ့ၢ်လၢယတဲဘၣ်. သုမ့ၢ် တဘျီတခီၣ်န့ၣ်ဒီး ပမ့ၢ်တဲဝဲဒၣ်ခိၣ်နၢ် သုတဲလၢပဟးထွံၣ်တဲတၢ်နီၢ်ကီၢ် ခဲသုကစၢ်ကနၣ် ဒုးကနၣ်သုဒီး တဲက့ၤဒ်သိးတဲဝဲအသိးန့ၣ်လီၤ. ဒ်သိးလၢပကီၢ်ပယီၤတဘ့ၣ်အံၤ ကအိၣ်ဃူအိၣ်ဖိး ပကီၢ်ပှၤပကထံၣ်လၢပဝဲ ပှၤကီၢ်ပယီၤဖိသ့ၣ်တဖၣ် ပမၤသကိးတၢ် ပကအိၣ်ဒီးတၢ်အဲၣ်တၢ်ကွံန့ၣ် ပဝဲပလဲၤပာ်ဖျါထီၣ်ပသး ပ စံးဝဲဒၣ်တၢ်ကတိၤလၢပၢၢ်န့ၣ်ဒီး ခီပညီဒီး ပာ်ဃာ်ဝဲဒၣ်လၢပၢၢ်ကီၢ်ပယီၤ ဒီးအဝဲသူဝဲဒၣ်တၢ်ကတိၤခၢၣ်သးန့ၣ်လီၤ. ကီၢ်သူလ့ၤအမံၤအသၣ်မ့ၢ်ဂ့ၤ, ကိးဂဲၤဆၢထၢၣ်ထံသဘျ့ကီၢ်သဘျ့မ့ၢ်ဂ့ၤ, တၢ်ကတိၤဘၣ်ဃးလၢ ပလဲၤ ယလဲၤထံၣ်လိာ်သးဝဲအံၤ, ယလဲၤလၢ ပှၤကညီအခၢၣ်စး, ဒီးယအဲၣ်ဒိး လဲၤပာ်ဖျါထီၣ်ပှၤကညီတၢ်မိၣ်န့ၢ်သးလီ, ဒ်သိးကအိၣ်ဂဲၤဆၢထၢၣ်ထံတဘ့ၣ်ကီၢ်တဘ့ၣ်အသိးန့ၣ်, အဝဲတၢ်ကတိၤတအိၣ်နီတထံၣ်ဘၣ်. ပကဆဲးကနၣ်ဒီးဆူညါန့ၣ်လီၤ. အဝဲဆူညါတထံၣ်မး ဒ်မုၢ်ကနၣ်တဲသကိး တၢ်ဂ့ၢ်မ့ၢ်ပှၤသၢထံၣ်မးနီၤ, ဖဲဖဲန့ၣ် တၢ်ဂ့ၢ်သၢထံၣ်ကျါန့ၣ် ဝံသးစူၤနရှဲပၠးအါထီၣ်န့ၢ်ပှၤတကဲးမး, တဲသကိးဘျ့ဘျ့ဘျီဘျီထဲလဲၣ်, အဝဲန့ၢ်ဂံၢ်န့ၢ်ဘါထဲလဲၣ်, ဘျီလၢပှၤသုးခံကီယါဘၣ်န့ၣ် တၢ်တဲသကိးန့ၣ်အိၣ်ဒ်လဲၣ် တဲပၠးကဲမး. တၢ်အိၣ်သးသ့ၣ်တဖၣ်အံၤန့ၣ် တမ့ၢ်တၢ်အိၣ်သးလၢ အလီၤဆီတခါဘၣ်, ဒ်ပစံးတၢ်အသိး, မ့ၢ်တၢ်လၢအလီၤသူၣ်အုးသးအုးလၢကဲထီၣ်သးလၢကီၢ်ပယီၤတဘ့ၣ်အံၤအပူၤန့ၣ်လီၤ. ထံလီၢ်ကီၢ်ပူၤတၢ်ဒုးကဲထီၣ်ဝဲဒၣ် လီၤဆီဒၣ်တၢ်လၢ ထံရူၢ်ကီၢ်သဲး တၢ်တကျဲၤဘၣ်လီၤအီၤ မ့တမ့ၢ်ဘၣ်ကီး ထံရူၢ်ကီၢ်သဲးအကျဲကပိၤလၢ တကဲဘျုးကဲဖှိၣ်လၢကလုာ်ဒူၣ်ဒီးထံဖိကီၢ်ဖိသ့ၣ်တဖၣ်အဂီၢ်န့ၣ် ထံဖိကီၢ်ဖိသ့ၣ်တဖၣ်ဃ့ထီၣ်တ့ၢ်လံအီၤလၢ ထံရူၢ်ကီၢ်သဲးအကျဲ ဒ်ပစံးတၢ်အသိး ကမျၢၢ်အကျဲထံရူၢ်ကီၢ်သဲးအယံၤတ့ၢ်လံ. ဘၣ်ဆၣ်သနာ်က့န့ၣ် ပှၤပၢတၢ်လၢဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ 1962 န့ၣ် တကျဲၤဘၣ်လီၤဝဲလၢထံရူၢ်ကီၢ်သဲးဘၣ်. ဂုာ်ကျဲးစၢး ဆီၣ်လီၤပှီၢ်ဝဲဒၣ်လၢသုးဂ့ၢ်ဝီအကျဲတၢ်စုဆူၣ်ခီၣ်တကးအဃိသတးန့ၣ် ဒ်သိးဒီးတၢ်ကဒီသဒၢလီၤက့ၤပတၢ်အိၣ်ဆၢထၢၣ် တၢ်ကဆီၣ်ထီၣ်ဝဲဒၣ်လၢတၢ်ကျဲၤဘၣ်လၢထံရူၢ်ကီၢ်သဲးအဂီၢ်န့ၣ် ပဘၣ်ဖီၣ်ဒီးတၢ်စုကဝဲၤဒီး ပဘၣ်ဂဲၤလိာ်တၢ်လၢ ဒီသဒၢပခွဲးပယာ် ဂဲၤလိာ်တၢ်လၢပပှၤဂ့ၢ်တၢ်ခွဲးတၢ်ယာ် ထံကီၢ်ကလုာ်ဒူၣ်သ့ၣ်တဖၣ်တၢ်ခွဲးတၢ်ယာ်အဂီၢ်န့ၣ်လီၤ. ဒီးတၢ်သ့ၣ်တဖၣ်ဖီၣ်ဒီးအခံ တၢ်အိၣ်သးနးထီၣ်ဝဲဒၣ်ဖဲ 2021 လါဖ့ၤဘြူၤအါရံၤ 1 သီ ပယီၤသုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ ဆၢကတီၢ်ပူၤကွံာ် ပှၤလၢအဖီၣ်တၢ်စုကဝဲၤဒီးထီဒါတၢ်သ့ၣ်တဖၣ် မ့မ့ၢ်ဒၣ်ထဲကလုာ်ဒူၣ်သ့ၣ်တဖၣ်နာ်က့န့ၣ် တဘျီအံၤဒုး ပှၤထီဒါအီၤတမ့ၢ်ထဲကလုာ်ဒူၣ်သ့ၣ်တဖၣ်လံဘၣ်. ပှၤကီၢ်ပယီၤပူၤ ထံဖိကီၢ်ဖိ လီၤဆီဒၣ်တၢ်ပှၤပယီၤကလုာ်လၢအနီၣ်ဂံၢ်အါကတၢၢ်လၢအိၣ်လၢကီၢ်ပယီၤအသးကံၢ်သ့ၣ်တဖၣ်န့ၣ် တက့ၢ်ဂဲၤဆၢထၢၣ်ထီဒါတၢ် ဃုာ်ဒီးပှၤသူၣ်စၢ်သးဘီၣ်သ့ၣ်တဖၣ် လၢအတၢ်မုၢ်လၢ်ဟါမၢ်ကွံာ်ဝဲဒၣ်ခီဖျိတၢ်ဟံးန့ၢ်ဆူၣ်တၢ်စိတၢ်ကမီၤအံၤအဃိ ဃုာ်ဒီးကီၢ်ပဒိၣ် ပတဲမးလၢကီၢ်ပဒိၣ်အပှၤမၤတၢ်ဖိကၠိသရၣ်သ့ၣ် ကသံၣ်သရၣ်သ့ၣ်တဖၣ် အကလုာ်ကလုာ်ဃုာ်ဒီးပှၤဖီၣ်တၢ်စုကဝဲၤလၢအမ့ၢ်ပယီၤသုးသ့ၣ်တဖၣ် မ့ၢ်ပယီၤအပၢၤကီၢ်သ့ၣ်တဖၣ်မ့ၢ်ဂ့ၤ ဆၢကတီၢ်တၢ်မၤသကိးဒီးသုးဒီးထီဒါတၢ်က့ၤအဃိသတးဒီး တၢ်သ့ၣ်တဖၣ်အံၤန့ၣ် တၢ်ထီဒါလၢတၢ်မုာ်တၢ်ခုၣ်အကျဲဒီးဆီၣ်ထီၣ်လၢ တုၤထီၣ်ဘးလၢသုးဂ့ၢ်ဝီတၢ်ထီၣ်ဒုး ဒီးတၢ်ထီၣ်ဒုးဒီးတၢ်ထီဒါအံၤအဖီခိၣ်န့ၣ် ပယီၤသုးအဆီၣ်လီၤပှီၢ်ကွံာ်အီၤလၢတလီၤဂာ်ပှၤကူပှၤကညီအတၢ်မၤမး ဒ်ပစံးတၢ်အသိး အတၢ်မၤဝဲသ့ၣ်တဖၣ်အိၣ်ဒီးတၢ်ပညိၣ်လီၤတံၢ်လီၤဆဲးလၢ တမ့ၢ်ထဲလၢပှၤလၢအထီဒါတၢ်သ့ၣ်တဖၣ်လၢၤဘၣ် ကမျၢၢ်သ့ၣ်တဖၣ် မ့ၢ်ဝဲဒၣ်တၢ်တမံၤလၢတၢ်အိၣ်သးခဲအံၤန့ၣ် ဒီးတၢ်ဒုးတၢ်ယၤသ့ၣ်တဖၣ် တမ့ၢ်ထဲ ကလုာ်ဒူၣ်သ့ၣ်တဖၣ် မ့ၢ်ကါဘၣ် ဃုာ်ဒီးပှၤပယီၤသ့ၣ်တဖၣ် တၢ်ကြၢးကြၢးဒီးဖီၣ်တၢ်တၢ်စုတၢ်တၢဒီးအဃိသတးန့ၣ် မုၢ်မဆါတနံၤအံၤ ကီၢ်ပယီၤဒီတဘ့ၣ် ဖီၣ်ကဝီၤ 60 မျးကယၤဃၣ်ဃၣ်န့ၣ် ဘၣ်တၢ်ဟံးန့ၢ်အီၤလၢ မ့တမ့ၢ်ဘၣ်တၢ်တုၤန့ၢ်အီၤလၢကလုာ်ဒူၣ်ပှၤဖီၣ်တၢ်စုကဝဲၤဒီး ပှၤပၢၢ်ဆၢတၢ်ဖိကရၢအဂၤသ့ၣ်တဖၣ် ဒ်ပစံးဒီးကမျၢၢ်တၢ်ဒီသဒၢအသုးသ့ၣ်တဖၣ်လၢကဘၣ်တၢ်တီခိၣ်ရိၣ်မဲအီၤလၢ NUG မ့ၢ်ဂ့ၤ လၢအဂဲၤဆၢထၢၣ်ဒီးဒုးတၢ်အတၢ်သ့ၣ်တဖၣ်မ့ၢ်ဂ့ၤ အဃိသတး ကီၢ်ပယီၤဒီတဘ့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်အိၣ်မူအိၣ်တၢ်ကီတၢ်ခဲ တၢ်သံတၢ်ပှၢ် တၢ်မၤတရီတပါသ့ၣ်တဖၣ် ခီဖျိလၢပယီၤသုးအဃိသတးန့ၣ် တုၤတမံၤပပာ်ဖျါထီၣ်တၢ်သ့ၣ်တဖၣ်န့ၣ်လီၤ. အဃိဒီး ပပာ်ဖျါထီၣ်ဃုာ်ဒီးအနီၣ်ဂံၢ်နီၣ်ဒွး ဒီးပပာ်ဖှိၣ်အီၤသ့ၣ်တဖၣ်ဆူ ကီၢ် လီၤဆီဒၣ်တၢ်လၢ ကီၢ်ဖုကီၢ်မုၢ်ကီၢ် Japan အပှၤဘၣ်မူဘၣ်ဒါသ့ၣ်တဖၣ် ဃုာ်ဒီးတၢ်ကြၢးကြၢးလၢပထံၣ်လိာ်အီၤသ့ၣ်တဖၣ်န့ၣ်လီၤ. တၢ်ဘျုးဒ်မး အဝဲဆူညါထံမီၢ်န့ၣ်ဒီး တၢ်လၢယအဲၣ်ဒိးသံကွၢ်အါထီၣ်ထံၣ်န့ၣ်လၢ အဝဲအံၤ ယကတဲဒ်လီၤ. ဒ်သိးယတဲတ့ၢ်လံ တမ့ၢ်ပှၤကညီအတၢ်ရဲၣ်တၢ်ကျဲၤလၢကထံၣ်လိာ်သးဒီး အဝဲဒၣ် ပ ကိတိာ်ခိၣ်ကျၢၢ် ယပာ်ကိတိာ်ခိၣ်ကျၢၢ်ခံဂၤတဂၤ မ့ၢ်ကီးဒ် ကဲပှၤဖးဒိၣ်မး နာ်သက့န့ၣ်ဒီး တၢ်လၢယအဲၣ်ဒိးတဲန့ၣ်မ့ၢ်ဒၣ်အဝဲအံၤ ပမ့ၢ်ကွၢ်က့ၤဒီးအဝဲဒၣ် အဝဲကတိၤဝဲဒၣ်တၢ်ခဲလၢာ်ခဲဆ့န့ၣ်ဒီး မ့ၢ်ဝဲဒၣ်တၢ်ကရၢ တၢ်လၢဟံးပှၤလၢတီခိၣ်ရိၣ်မဲတၢ်ဒိၣ်ကတၢၢ်ဖျါဝဲဒၣ်ဖဲဒီးမ့ၢ်ဒၣ် NUG န့ၣ်လီၤ. အဃိဒီးပ KNU လၢဆီလီၤတ့ၢ်ဒီးအသုးမုၢ်သံၣ်ဘိမ့ၢ်ဂ့ၤ တၢ်ပၢတၢ်ပြးဒီးလၢ အဝဲအံၤ ပခိၣ်ပနၢ်လၢမုၢ်မဆါတနံၤညါအံၤ လၢညါန့ၣ်ဒီး ခဲခဲဒ်ပှၤတကိးလၢပခိၣ်ပနၢ်ဘၣ်န့ၣ် အါအါဂီၢ်ဂီၢ်န့ၣ်လီၤ. ယဲဒၣ် ကဲပှၤကညီ ဒီးယအိၣ်ဖျဲၣ်လၢ KNU ဒီး ပဟဲလီၤစၢၤလၢ ခိၣ်နၢ် KNU ခိၣ်နၢ်တဆီဘၣ်တဆီ ဒီး တၢ်ဘံဘူဆးဃာ်ဒီးတၢ် လဲၤတဘၣ်လီၢ်ဘၣ်စးဒ်လၢပဖိသၣ်လံၤတုၤခဲခဲအံၤ နာ်သက့န့ၣ်ဒီး ခဲခဲအံၤဟီန့ၣ်ဒီး ပကရၢခိၣ် KNU ကရၢခိၣ် အဝဲဒၣ် ခီဖျိအလဲၤတဲလဲၤပာ်ဖျါထီၣ်တၢ်သ့ၣ်တဖၣ်အံၤဒီး တၢ်တကျါယနာ်လၢပတဲအဘျီ ယကနၣ် လၢပှၤတၢ်ပၢၢ်ဆၢကးထီၣ်လံၤလံၤ ပှၤတဲဘျဲလံ အိၣ်ဒီးပလဲၤတဲဒီးတၢ်ကီတၢ်ခဲ ပလဲၤတဲဒီး ကီၢ်ပယီၤတၢ်ကီတၢ်ခဲ ပှၤသ့ၣ်ညါလံ ပှၤကနၣ်ဘျဲလံ အဘျုးတထီၣ်ဖှိၣ်တထီၣ် ပှၤသ့ၣ်ညါလံ ပှၤလၢကဟဲအိးထီၣ်အခါန့ၣ်ဒီး အခီပညီ ပှၤတီဘၣ်လံ နကလဲၤတဲတၢ်မနုၤလဲၣ်ဒီး တမံၤဃီနီၢ်ကီၢ်အဝဲ အကစၢ်တဲဝဲလီၤ. လဲၤတဲဒၣ်တၢ်မၤအၢမၤသီခီနီၤ ပယီၤဒီး ခီဖျိဟံးဆူၣ်တၢ်စိတၢ်ကမီၤဒီး ပှၤကၠိဖိထီၣ်ဒၣ်မဲာ်ကလုာ်ဒူၣ်ဒီးထံဖိကီၢ်ဖိဒီးဂဲၤဆၢထၢၣ် ဒီးတၢ်သ့ၣ်တဖၣ်အံၤဒ်တမ့ၢ်တၢ်လီၤတံၢ်လီၤဆဲးဒီး တမ့ၢ်တၢ်လၢ အကလီၤတံၢ်လီၤဆဲးလၢပပှၤကညီ ပှၤကီၢ်သူလ့ၤဖိအဂီၢ်နီတမံၤဘၣ်န့ၣ် အဝဲအံၤမ့ၢ်ဒၣ်ပအဲၣ်ဒိးတဲ ပျးန့ၢ်သု တဘျီတခီၣ်န့ၣ်ဒီး ပဝဲပဒိကနၣ်တၢ်န့ၣ်ဒီး ပကနၣ်မုာ်မး ခီပခိၣ်ပနၢ်လဲၤထံၣ်လိာ်သးဒီး ယဖဲမတၤ ပဆိကမိၣ်လၢကဲတၢ်သူၣ်က့နၤက့အီၤဒီးတၢ်သ့ၣ်တဖၣ်အံၤ ပမ့ၢ်ဘၣ်ကွၢ်က့ၤလၢအယိာ်အဒိၣ်နီၤ တၢ်မနုၤမးတၢ်လီၤဆီတမနုၤမးတအိၣ်ဘၣ်. အဝဲန့ၣ်ပသ့ၣ်ညါအီၤသ့ဝဲဒၣ်န့ၣ်လီၤ. ဆဲးကနၣ်ဒီးခံထံၣ်တထံၣ်ဒီး ဒ်ပဒိၣ်သ့ၣ်တၢ်ပာ်ဖျါထီၣ်တၢ်တဲသကိးအဖီခိၣ်န့ၣ်မ့ၢ်နီၤ လၢကီၢ်ယပၢ်ပဒိၣ်တပၤန့ၣ် အဝဲသ့ၣ် အတၢ်ပာ်သူၣ်ပာ်သးအိၣ်ဒ်လဲၣ် လီၤဆီဒၣ်လၢကီၢ်ပယီၤထံကီၢ်သဲးတၢ်အိၣ်သး ကိၢ်ကိၢ်လၢၤလၢၤခဲအံၤမ့ၢ် ဒ်ပသ့ၣ်ညါအသိးလီၤ. အဝဲကီၢ်ပယီၤခဲခဲအံၤန့ၣ် အဝဲတၢ်အိၣ်သးဒီး ပတဲလၢနနၢ်ကလံၤသ့ဒီး ဒ်တဲမကၢန့ၣ် ထံလၢတၢ်ဒုးတၢ်ယၤတကပၤမ့ၢ်ဂ့ၤ လၢထံရူၢ်ကီၢ်သဲးတကပၤမ့ၢ်ဂ့ၤ လၢပှၤဂ့ၢ်ကီတၢ်တိစၢၤမၤစၢၤတကပၤမ့ၢ်ဂ့ၤန့ၣ် နနၢ်ကလံၤလီၤမ့ၢ် လၢတၢ်ခါအံၤအဖီခိၣ်မ့ၢ် ကီၢ်ယပၢ်ပဒိၣ်တကပၤန့ၣ် အဝဲသ့ၣ်အတၢ်ပာ်သူၣ်ပာ်သး တၢ်အိၣ်ဆၢထၢၣ် အတၢ်ထံၣ်သ့ၣ်တဖၣ်န့ၣ်အိၣ်ဒ်လဲၣ် တဲပျးကဲမ့ၢ် ပတၢ်ထံၣ်လိာ်ခီန့ၣ် တမ့ၢ်ထဲလၢ ကီၢ်ယပၢ် ထံကီၢ်ပှၤဘၣ်မူဘၣ်ဒါသ့ၣ်တဖၣ် ပထံၣ်လိာ်ဃုာ်လၢဘျီၣ်ဒိၣ်ခၢၣ်စးသ့ၣ်တဖၣ် လၢအသးစၢၢ်ဆၢဝဲဒၣ် လၢကီၢ်ပယီၤဂ့ၢ်ကီ လၢအသးအိၣ်ကျဲဘၣ်လီၢ်ဆ့ဝဲဒၣ်ကီၢ်ပယီၤတၢ်ဂ့ၢ်ကီအိၣ်စ့ၢ်ကီးန့ၣ်လီၤ. ပထံၣ်လိာ်သ့ၣ်တဖၣ်စ့ၢ်ကီးဒီးကမျၢၢ်တၢ်ကြၢးကျိးသ့ၣ်တဖၣ်တနီၤ တၢ်တခါန့ၣ် ပသ့ၣ်ညါဘၣ်လၢ ယပၢ်ကီၢ်ပဒိၣ်အတၢ်ပာ်သးန့ၣ် တၢ်တခါ စးထီၣ်လၢသုးပဒိၣ်ဟံးန့ၢ်ဆူၣ်ဝဲဒၣ်ထံကီၢ်တၢ်စိတၢ်ကမီၤအံၤန့ၣ် တသ့ၣ်ညါပာ်ပနီၣ်ဝဲဒၣ်ဘၣ်. နမ့ၢ်ဘၣ်ဆၣ်န့ၣ် အဝဲဒၣ် လၢပယီၤကျိာ်န့ၣ် အသံမၤတပျုာ်ဝဲဒၣ်လၢကီၢ်ပဒိၣ်ဘၣ်. ခံမံၤတမံၤန့ၣ်န့ၣ် အဲၣ်ဒိးဝဲဒၣ်လၢ ကီၢ်ပယီၤအံၤန့ၣ် ကက့ၤကဒါက့ၤ ကဟဲက့ၤကဒါက့ၤလၢ democracy အကျဲနီၢ်နီၢ်. သၢခါတခါန့ၣ် အဲၣ်လၢတၢ်ထံၣ်လိာ်စ့ၢ်ကတိၤ ကကဲထီၣ်ဝဲဒၣ်လၢပှၤလၢအဘၣ်ထွဲသ့ၣ်တဖၣ်ခဲလၢာ်ခဲဆ့ ကထံၣ်လိာ်စ့ၢ်ကတိၤတၢ်အဂီၢ်ဒီး အဝဲသ့ၣ် အတၢ်ပာ်သးသၢမံၤလၢအဝဲန့ၣ်န့ၣ် ဖဲအဝဲသ့ၣ်မၤဝဲသ့ ဖီခိၣ်န့ၣ် ကမၤသကိးဝဲဒၣ် ကဆီၣ်ထွဲဝဲဒၣ် ဒ်သိးတၢ်ဂ့ၢ်သ့ၣ်တဖၣ်ကကျဲၤဘၣ်လီၢ်အီၤန့ၣ်လီၤ. အဝဲခါဒ်မ့ၢ်အဝဲသ့ၣ်အတၢ်ပာ်သး ကဲ ပကဲက့ၤကဒါဖဲအံၤ အဝဲသ့ၣ် ဒ်သိးယတဲတ့ၢ်န့ၣ်လီၤ. တၢ်ဂ့ၢ်မိၢ်ပှၢ် တၢ်လၢ NGO န့ၣ်ဒီး ပှၤသ့ၣ်တဖၣ်အံၤ ပကိးလၢကဟဲနုာ်လီၤဒီး ပကိးလၢ NGO လီၤ. ဘၣ်မနုၤလဲၣ်န့ၣ်ဒီး ဒ်သိးယတဲတ့ၢ်န့ၣ် အဝဲသ့ၣ်ညါကီၢ်ပယီၤအတၢ်ဂံၢ်ဆံးဘါစၢ်, ဒီးအသ့ၣ်ညါပှၤအိၣ်လၢကလုာ်ဒူၣ်ဖိဖဲလၢကီၢ်ပယီၤပူၤ ပှၤကလုာ်တကလုာ်လၢအဒုးတၢ်ဖီၣ်စုကဝဲၤန့ၣ်ဒီး အဝဲဒၣ်တမ့ၢ်ပှၤလၢအဃ့ထီၣ်ထံဃ့ထီၣ်ကီၢ်နီတဖုလီၤတံၢ်လီၤဆဲးဖျိဖျိဖျါဖျါဘၣ်. အဃိန့ၣ်ဒီး ယပၢ် ကိတိာ်ခိၣ်ကျၢၢ်လၢဟဲတဲဒၣ်ဒီး ဒီမုၢ်ကတၢၢ်ကရၢကရိတဘျုးဖိလၢ NGO ပှၤလၢအကမၤစၢၤတၢ် ဘၣ်မနုၤလဲၣ် ကီၢ်တဘ့ၣ်လၢအဂံၢ်ဆံးဘါစၢ် ကီၢ်တဘ့ၣ်လၢအဂံၢ်စၢ်ဘါစၢ်န့ၣ်ဒီး ပှၤသးအိၣ်မၤစၢၤအီၤလီၤ. ပှၤသးအိၣ်မၤစၢၤစံးဒၣ်န့ၣ်ဒီး ယၤန့ၣ်အဟ့ၣ်နၤအဒိန့ၣ်ဒီး ယမ့ၢ်လဲၤမၤစၢၤပှၤတဂၤန့ၣ်ဒီး ခီပညီန့ၣ်ဒီး ယသ့ၣ်ညါဝဲဒၣ် ပှၤတဂၤအံၤန့ၣ်န့ၣ်ဒီး အတၢ်ဂံၢ်စၢ်မနုၤလဲၣ်, ပှၤတဂၤအံၤန့ၣ်ဒီး ယမ့ၢ်မၤစၢၤန့ၣ် အနံၣ် 10 န့ၣ် အဝဲယကဘၣ်မၤတၢ်မနုၤလဲၣ်, အတလါန့ၣ် အဝဲကဘၣ်မၤတၢ်မနုၤလဲၣ်, ပှၤတဂၤအံၤ မ့ၢ်ဘျါထီၣ်က့ၤန့ၣ် အကဘၣ်မနုၤလဲၣ်. ခီပညီကီၢ်ပယီၤခဲခဲအံၤန့ၣ်န့ၣ် ပကဟ့ၣ်အဝဲဒၣ် ဒ်သိးလၢသုကနၢ်ပၢၢ်တၢ်လဲၤ ထံၣ်လိာ်သးဝဲန့ၣ်န့ၣ် ကီၢ်ပယီၤခဲအံၤန့ၣ် မၤတကဲအဘူးကသံလံ မ့ၢ်တဲတၢ်ကတိၤလၢာ်န့ၣ်န့ၣ် ပယီၤအသုးဝဲန့ၣ်ဒီး မ့ၢ်တဲန့ၣ်ဒီး ကသံလီၤ, ကဟးဂီၤလီၤ. တၢ်ရဲၣ်တၢ်ကျဲၤဝဲန့ၣ်ဒီး မ့ၢ်ဒၣ်ဒ်သိးပှၤဟဲဆဲးလီၤကသံၣ်ဖးဒိၣ်တဖျၢၣ်. ဘၣ်မနုၤလဲၣ် တၢ်လၢကဘၣ်ဟးဂီၤကဘၣ်လီၤပှီၢ်ဝဲန့ၣ်န့ၣ် ပှၤတဖုအံၤ NUG ဒီးပှၤလၢအလဲၤဝဲန့ၣ်န့ၣ် ဒ်သိးဒၣ် လဲၤဃုဝဲဒၣ်ကသံၣ်သရၣ်လၢကဟဲဆဲးဘျါက့ၤဝဲဒၣ် ကီၢ်ပယီၤအသုးမုၢ်သံၣ်ဘိ မီၤစိရိၤသ့ၣ်တဖၣ်အံၤန့ၣ်လီၤ. အဃိဒီးတၢ်မၤသ့ၣ်တဖၣ်အံၤန့ၣ်ဒီး ထီဘိန့ၣ်ဒီး ပခိၣ်ပနၢ်ကြၢးပာ်သူၣ်ပာ်သးဝဲ, ဒီးကီး ပှၤလၢကဘၣ်သံတဂၤန့ၣ် ပဘၣ်ကြၢးပျဲသံဝံၤအီၤဟီ, ပမ့ၢ်အဲၣ်ဒိးလၢအလီၤမၢ်န့ၣ်, ပမ့ၢ်အဲၣ်ဒိးလၢတၢ်ဝဲပတုာ်န့ၣ် ပကဘၣ်ပျဲသံဝံၤအီၤ, နာ်က့ဒီး တၢ်ဝဲတမ့ၢ်ပှၤပျဲသံတၢ်ဘၣ်. မ့မ့ၢ်တခီန့ၣ် ဒ်သိးပှၤကျါသုတသံတဂ့ၤအဂီၢ်န့ၣ် အတၢ်ဆူးတၢ်ဆါ ကီၢ်ပယီၤအတၢ်ဆူးတၢ်ဆါဝဲန့ၣ်န့ၣ် အဝဲသ့ၣ်တဖၣ် အဲၣ်ဒိးမၤဘျါက့ၤဝဲ, ဒီးမၤဘျါဝဲဒီး ပှၤထံဂုၤကီၢ်ဂၤဟဲနုာ်လီၤ, ဒီးကျိၣ်ဒီးစ့ဒီးတၢ် NGO တၢ်မၤန့ၣ်နီၤ, အဃိဒီးခိၣ်နၢ်လၢအမၤတၢ်ဖဲန့ၣ်ဝဲန့ၣ် ကန့ၢ်ဘၣ်ကျိၣ်န့ၢ်ဘၣ်စ့, တသ့ဖဲအသ့ ပှ့ၤကါကန့ၢ်ကခိၣ်ကခိၣ်, ဝံၤဘျီန့ၣ်ဒီး ကီၢ်ပယီၤတၢ်ဆါ သုးမီၤစိရိၤန့ၣ် တၢ်ဆါဘျါ, ဘျါလီၤန့ၣ်ဒီး ကိညၢ်လီၤ အိၣ်ယံၤဒီးယံၤဒီးယံၤဒီး တၢ်ဆါန့ၣ်ရူးဒီးကဒီးလီၤ, ဒီးလဲၤတရံးလဲၤတဝီၤယါနီၤ, ဘၣ်မနုၤလဲၣ်, အဝဲတဲဒၣ်မ့ၢ်ကွဲးန့ၣ် ပလဲၤပကီၢ်ပယီၤအထံရူၢ်ကီၢ်သဲး ဒီးပှၤသံကွၢ်နာ်က့ ပှၤသံကွၢ်နာ်က့န့ၣ် အသံကွၢ်န့ၣ်လီၤ. လၢခဲအံၤလၢပကီၢ်ပယီၤအထံရူၢ်ကီၢ်သဲး တၢ်ဘံဘူဆါတၢ်ကီတၢ်ခဲအိၣ်အါဒိၣ်မး, အတတဲဘၣ်ဃးဒီးပကီၢ်သူလ့ၤအထံရူၢ်ကီၢ်သဲးနီတမံၤ ပတတဲဘၣ်ဃးနီတမံၤ, ကတိၤဝဲဒၣ်သံကွၢ်ဘၣ်ဃးဒီးကီၢ်ပယီၤအထံရူၢ်ကီၢ်သဲးအဃိန့ၣ်ဒီး ပကရၢခိၣ် KNU ကရၢခိၣ်လၢမ့ၢ်ဝဲဒၣ် ကွဲၤထူဝ့ဝဲအံၤ နုာ်လီၤဒီးစံးဆၢဝဲဒၣ်ဒ် တၢ်သံကွၢ်အသိးန့ၣ်လီၤ. အဃိန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်တခါလၢဒ်သိးယတဲန့ၣ်လီၤ. ပယီၤဒုးဘူးကလီၤပှီၢ် ဘူးကသံ ဘူးကလီၤမၢ်နာ်က့ဒီး ပှၤလဲၤဃုန့ၢ်အီၤ ဒ်သိးဒီးပှၤလဲၤဃုန့ၢ်အီၤကသံၣ်သရၣ် လၢကမၤဘျါက့ၤအီၤအဂီၢ်န့ၣ်လီၤ. အဝဲန့ၣ် ပကလဲၤဆူညါတပတီၢ်ဒီး ဘၣ်လၢအဘျီၣ်ဒိၣ်မ့ၢ်ဂ့ၤ, ကီၢ်ပဒိၣ်ပှၤဘၣ်မူဘၣ်ဒါမ့ၢ်ဂ့ၤ, အတူၢ်လိာ်ပှၤ လၢတၢ်မဲာ်မုာ်နါဆၢ အိၣ်ဒီးတၢ်သူၣ်အိၣ်သးအိၣ်သ့ၣ်ညါဒီးကီၢ်ပယီၤအဂ့ၢ်, ဒီးယဆိကမိၣ်ဝဲဒၣ်လၢ ပဘၣ်ဒုးသ့ၣ်ညါအါထီၣ်ဝဲသ့ၣ်တၢ်အိၣ်သးနီၢ်နီၢ်သ့ၣ်တဖၣ်, တမ့ၢ်ထဲလၢတၢ်ကဲထီၣ်သးတဘၣ်, တၢ်အစ့သ့ၣ်တဖၣ် ပကြၢးကျဲၤအီၤဒ်လဲၣ်, အဝဲန့ၣ်စ့ၢ်ကီးန့ၣ် ပပာ်ဖျါထီၣ်ဒီးအဝဲသ့ၣ်ဃီ ယဆိကမိၣ်လၢ ကပာ်သူၣ်ပာ်သးဒီးဆိကမိၣ် လၢအဝဲသ့ၣ်အတၢ် အထံအကီၢ်ပှၤဘၣ်မူဘၣ်ဒါသ့ၣ်တဖၣ် အသီအကျါလီၤ. CarHop now has easy online approval for just about everyone. Bad credit, even no credit. No problem. တဘျုး ဒ်ပဒိၣ်ဆူညါတထံၣ်မ့ၢ်နီၤ, ပအဲၣ်ဒိးတဲယီၤထီၣ်တကဲးမ့ၢ် ဒ်ပသ့ၣ်ညါအသိးလီၤန့ၣ် ခဲခဲအံၤ သုးမီၤစိရိၤလၢအဟံးဃာ်ထံကီၢ်တၢ်စိတၢ်ကမီၤခဲခဲအံၤန့ၣ်မ့ၢ်နီၤ, အဝဲအတၢ်မၤကမၣ်န့ၣ် ပှၤဂ့ၢ်ဝီခွဲးယာ်လီၤဆီဒၣ်အထံဖိကီၢ်ဖိ နဝၤကမျၢၢ် ဒ်သိးပကတဲဒိ တၢ်မၤသံမၤဝီ တၢ်တ့ၢ်လီၤမ့ၣ်ပိၢ်နီၤ, တၢ်မၤဟးဂူာ်ဟးဂီၤ တၢ်ဘူၣ်တၢ်ဘါ အဝဲကၠိတၢ်သူၣ်ထီၣ်သ့ၣ်တဖၣ်န့ၣ် ကဲထီၣ်သးခဲအံၤန့ၣ် ကိၢ်ကိၢ်လၢၤလၢၤလီၤမ့ၢ်. အဃိလၢတၢ်ခါန့ၣ်အဖီခိၣ်န့ၣ်မ့ၢ် ဒ်သိး သုးမီၤစိရိၤလၢအမၤကမၣ်တၢ်တဖုအံၤ ကအိၣ်ဒီးတၢ်သ့ဟံၣ်မူဒါမ့ၢ်ဂ့ၤ တၢ်ဂ့ၢ်ဂီၤမ့ၢ်ဂ့ၤ, နမ့ၢ်ကွၢ်သုးမီၤစိရိၤ တကၠိဘၣ်တကၠိတဃၣ်ဘၣ်တဃၣ်န့ၣ် အဝဲသ့ၣ်ပူၤဖျဲးဒီးတၢ်ဂ့ၢ်ဂီၤမ့ၢ်. လၢတၢ်ခါန့ၣ်အဖီခိၣ်မ့ၢ် ကီၢ်ယပၢ်ပဒိၣ်တကပၤန့ၣ် အဝဲန့ၣ် အတၢ်ပာ်သူၣ်ပာ်သးအိၣ်ဒ်လဲၣ်, လၢဒံပဒိၣ်သ့ၣ်တဖၣ်န့ၣ်မ့ၢ် အတၢ်ဃ့ထီၣ်မတၤအိၣ်ဒ်လဲၣ် တၢ်ခါန့ၣ်တဲပြ လၢမုၢ်ကယပာ်ဖျါအသိးလီၤ. လီၤဆီဒၣ်တၢ် ကီၢ်ယပၢ်ပဒိၣ်ဒုးတသ့ၣ်ညါပာ်ပနီၣ်ဝဲဒၣ် သုးကီၣ်ကးအံၤလၢကီၢ်ပဒိၣ်ဘၣ်. အဝဲန့ၣ်ကတ့တမံၤ, ဒီးပဝဲဒၣ်ပတၢ်ပာ်ဖျါထီၣ်ခီန့ၣ်န့ၣ် မ့ၢ်ဒၣ်ပတၢ်ပာ်ဖျါထီၣ် အဝဲသ့ၣ်အတၢ်ပာ်သးလၢကစံၣ်ညီၣ်တဲာ်ဝဲဒၣ်ဒ်အံၤဒ်နုၤန့ၣ် တမ့ၢ်လၢအတဲပှၤဒံးဘၣ်. တ့တမံၤခီန့ၣ် ပပာ်ဖျါထီၣ်ဝဲဒၣ်လီၤဆီဒၣ်တၢ် ကီၢ်ပယီၤတၢ်ဂ့ၢ်ကီဝဲန့ၣ်န့ၣ် မ့ၢ်ဝဲဒၣ်ထံရူၢ်ကီၢ်သဲးအတၢ်ဂ့ၢ်ကီ ဒီးပှၤလၢ တၢ်ဒုးအိၣ်ထီၣ်ထံရူၢ်ကီၢ်သဲးတၢ်ဂ့ၢ်ကီန့ၣ် မ့ၢ်ဝဲဒၣ်သုး အပှၤဘၣ်မူဘၣ်ဒါသ့ၣ်တဖၣ်လီၤ. ဒ်ပစံးတၢ်သိး ဟံးန့ၢ်ဆူၣ်ထံကီၢ်တၢ်စိကမီၤဒီးပၢထံကီၢ်အစးထီၣ်လၢ 1962 ဒီးအက့ၢ်အဂီၤကလုာ်ကလုာ်, ဒီးတၢ်သ့ၣ်တဖၣ်အံၤန့ၣ် ထံဖိကီၢ်ဖိသ့ၣ်တဖၣ်ကလုာ်ဒူၣ်သ့ၣ်တဖၣ် တတူၢ်လိာ်အီၤဘၣ်, ပာ်ဖျါထီၣ်အတၢ်အဲၣ်ဒိး ပာ်ဖျါထီၣ်အတၢ်သးလီသနာ်က့န့ၣ် အဝဲသ့ၣ် တတူၢ်တကျဲဘၣ်လီၤဝဲလၢထံရူၢ်ကီၢ်သဲးအကျဲဘၣ်ဒီး သူဝဲဒၣ်လၢသုးစုကဝဲၤတၢ်ဂံၢ်တၢ်ဘါအဃိသတးန့ၣ် ပဘၣ်ကွၢ်ဆၢၣ်မဲာ်တၢ်ဖဲအံၤန့ၣ်လီၤ. ဒီးလၢခံကတၢၢ်ခဲဒ်မ့ၢ်ကပတဲအသိးလီၤ. ခီဖျိလၢတၢ်ထီဒါသ့ၣ်တဖၣ်ဆူၣ်ထီၣ်ဒီး အဝဲဒၣ်က့ၤသူဝဲဒၣ်သုးဂံၢ်ဘါသ့ၣ်တဖၣ် လၢအအိၣ်ဒီးခဲလၢာ်ခဲဆ့ ဒ်ပစံးတၢ်အသိး အခီၣ်သုးမ့ၢ်ဂ့ၤ ကလံၤ ကဘၣ်ကတုာ်ဝဲဒၣ်လၢဆူခဲအံၤလီၤ. သၢခါတခါန့ၣ် ဒ်ပပာ်ဖျါအသိးလီၤ. တၢ်လၢအပူၤကွံာ်သ့ၣ်တဖၣ် ဒ်ပစံးတၢ်သုးသ့ၣ်တဖၣ်လၢအမၤကမၣ်တ့ၢ်ဖဲပှၤဟီၣ်ခိၣ်ဖိအတကွီၢ်မ့ၢ်သဲစးသ့ၣ်တဖၣ်မ့ၢ်ဂ့ၤ, တၢ်မၤတရီတပါသ့ၣ် မိၢ်ပှၢ်လၢကလုာ်ဒူၣ်သ့ၣ်တဖၣ် ဃုာ်ဒီးပှၤတၢ်ကရၢကရိလၢအထီဒါသ့ၣ်တဖၣ်အတၢ်မိၣ်သးလီန့ၣ် တၢ်တခါ ဆူမဲာ်ညါသုးတဘၣ်ပာ်ဝဲဒၣ်လၢထံရူၢ်ကီၢ်သဲးအဘျုးအဖှိၣ်အပူၤလၢၤဘၣ်. ခံခါတခါ တၢ်ကသူၣ်ထီၣ်ထံကီၢ်အံၤလၢ Federal Democracy ကီၢ်စၢဖှိၣ်တံၢ်နီၢ် တမ့ၢ်ထဲလၢတၢ်အိၣ်ဖျါလိာ်ခိၣ်ဘၣ်. ကဲ, အဝဲဒၣ်ပကတဲယဲလီၤ. တၢ်ကတိၤလၢဒၣ် external conflict ဝဲဒၣ် internal conflict ဒီး external conflict ဒ်ပတဲတ့ၢ်လၢညါဝံၤလံ တၢ်ဘၣ်ဂံာ်ဂုာ်, တၢ်ဘၣ်ဂံာ်ဂုာ်လၢအပျ့ၤလၢတၢ်ကိးပူၤမ့ၢ်ဂ့ၤ လၢတၢ်ချၢဃံမ့ၢ်ဂ့ၤ, အဃိန့ၣ်ဒီး အဝဲအံၤပထံၣ်ဘၣ်လံ, အဝဲပတဲတလီၢ်လီၢ်တလီၢ်လီၢ် ပှၤတဲလၢပတဲနါစိၤဒီး တၢ်လၢယတဲအီၤသ့ၣ်တဖၣ်ဒီး အဝဲအံၤ KNU ကရၢခိၣ် ပှၤလၢအဒိၣ်န့ၢ်အီၤတအိၣ်နီတဂၤဘၣ်, တဲဝဲလၢအနီၢ်ကစၢ်ဝဲဒၣ်န့ၣ်လီၤ. အဃိန့ၣ်ဒီးအဝဲဒၣ်ကမၤလဲၤပာ်ဖျါထီၣ်ဝဲဒၣ်တၢ်ဒ်သိးယတဲတ့ၢ်ပူၤဒ် တပယီၤန့ၣ် ဒ်န့ၣ်ဒ်န့ၣ် အဟးဂူာ်ဟးဂီၤ, ပဒ်သိးလၢအကကိးညၣ်တၢ်ဂ့ၤ အကဘျါက့ၤအဂီၢ်န့ၣ် ပလိၣ်ဘၣ်ကသံၣ်ပာ်ရၣ် မ့ၢ်ကူနံၤဧါ KS Prayer ဒီး Telenor ပလၢဒုးပကအီက့ၤအီၤဒီး အဝဲလဲၤတဲဝဲလံ. အဃိဒီးလၢလဲၤတဘျီအံၤန့ၣ်ဒီး နဆိကမိၣ်စ့ၢ်ကီး Japan ပဒိၣ်ပပှၢ်ခိၣ်နၢ်သ့ၣ်တဖၣ်ဒီး ကဟံးမူဒါ ကကတိၤတၢ် ကတဲတၢ်ဆူညါန့ၣ်ဒီး နာ်လၢယၤအံၤ တၢ်မနုၤမးလဲၤတသ့ဘၣ်. ဘၣ်မနုၤလဲၣ်, ဘၣ်မနုၤလၢတၢ်မနုၤလဲၤမးတသ့ဘၣ်လဲၣ်န့ၣ်ဒီး တၢ်လၢ ကီၢ်ပယီၤန့ၣ်ဒီး အဝဲသးဒီးအကစၢ်ချံဒီးအကစၢ်ဝၤဝဲလီၤ. ဒီးနကလဲၤဆီတလဲဝဲဒၣ်ပဒိၣ် သုးပဒိၣ်တဖုန့ၣ်ဒီး နကလဲၤဆီတလဲဝဲဒၣ်ပှၤတဖုအံၤကန့ၢ်အဂီၢ်န့ၣ်ဒီး ယဆိကမိၣ်သးဒီး ဟီၣ်ခိၣ်ချၢပှၤဟးဆီတလဲပှၤလၢဟးဃုစၢၤပှၤခိၣ်ဒီးဆီတလဲယါန့ၣ် တအိၣ်နီတဖုယံာ်ဘၣ်. ဒီးတမ့ၢ်ကၠိလၢညါလၢပှၤဒုးလီၤပဂီၤဝံၤ Soviet ကၠိန့ၣ်ယါန့ၣ်တမ့ၢ်ဘၣ်. ဒီးခဲဒီးယနာ်သပှၢ်ကတၢၢ်လၢ ဒ်သိးယတဲတ့ၢ်န့ၣ်လီၤ. ပယီၤန့ၣ်ဒီးမၤဝဲလီၤ. မၤဝဲ ဒီးမ့ၢ်လီၤစၢ်မၤဝဲမ့ၢ်တန့ၢ်တပှၢ်ကတၢၢ်န့ၣ် ကဆှီးဝဲ, ကဆှီးဝဲဒီးကဃုကျဲလီၤ. ခဲကဲန့ၣ်ဒီး အနီၢ်ကီၢ်န့ၣ် ပယီၤန့ၣ်အဂံၢ်စၢ်လံ. အဂံၢ်စၢ်အဃိန့ၣ် အဝဲဃုထီၣ်ဝဲကျဲဝဲအံၤ ဒ်သိးလၢပှၤကန့ၢ်ကတိၤဘၣ်တၢ်မုာ်တၢ်ခုၣ်အဃိန့ၣ်ဒီး project သ့ၣ်တဖၣ်နုာ်လီၤ NGO သ့ၣ်တဖၣ်နုာ်လီၤ. Japan ခိၣ်နၢ်ပှၤဘၣ်မူဘၣ်ဒါတၢ်ကရၢနုာ်လီၤအံၤဒီး ဒ်သိးယတဲတ့ၢ်မုၢ်ကၢၢ်န့ၣ်လီၤ. တၢ်မၤတဘျီတဘျီယဲအံၤန့ၣ်ဒီး ခိၣ်နၢ်သ့ၣ်တဖၣ်န့ၣ်ဒီး အတမၤကလီလၢနီတဂၤဘၣ်. အအီၣ်ဘၣ်တၢ်ကိးဂၤဒဲးလီၤ. တဂၤတစဲးတဂၤတမှဲး, ယတဲတ့ၢ်ဒ်သိးယတဲတ့ၢ်န့ၣ် ဘၣ်မနုၤလဲၣ်, တၢ်မၤကျါအံၤန့ၣ် တချုးပှၤမၤန့ၣ် ပှၤရဲၣ်ကျဲၤအီၤ, ပှၤ budget လၢ ပှၤကန့ၢ်ဘၣ်ဝဲဒၣ်စ့ထံအါလဲၣ် ဆံအါလဲၣ် လၢတၢ်ကထံၣ်လိာ်သးတၢ်ကတၢၢ်ပီၣ်တၢၢ်ပီဝဲကလၢာ် တၢ်လၢာ်ဘူၣ်လၢာ်စ့ဆံအါလဲၣ်န့ၣ်ဒီး ပှၤတီၣ်ထီၣ်ဃာ် ပှၤရဲၣ်ကတီၢ်ဃာ်ဝံၤလံ. အဃိန့ၣ်ဒီး အဝဲအံၤ ပအဲၣ်ဒိးတဲလၢ ပကရၢခိၣ် ဝဲၢ်ထူဝ့လၢအနုာ်လီၤ ဒီးဒ်တၢ်သံကွၢ်အသိး အဝဲတဲဝဲလၢအဂ့ၤကတၢၢ်ဒ်သိးမးလီၤ. ခီတၢ်သံကွၢ်ကီၢ်ပယီၤတၢ်အိၣ်သးဒီး အဝဲဂဲၤဆၢထၢၣ်ဒံးကီၢ်ပယီၤဖိတဂၤ, ကဆီတလဲဝဲဒၣ်သုး, ဒီးကဒုးအိၣ်ထီၣ်ဒၣ်ကီၢ်ပယီၤတၢ်မုာ်တၢ်ခုၣ်လၢအမ့ၢ်အတီန့ၣ်န့ၣ်, အဝဲအံၤမ့ၢ်ဝဲဒၣ်တၢ်လၢအတဲတ့ၢ်ဝဲတလီၢ်လီၢ်တလီၢ်လီၢ်န့ၣ်လီၤ. ကဲ မ့မ့ၢ်ဒ်န့ၣ်ဒီး ပဝဲလၢပဖီၣ်စုကဝဲၤပယိၤကျိသ့ၣ်တဖၣ်န့ၣ် အဃိန့ၣ်ဒီး နလဲၤကတိၤတၢ်တပူၤဒီး ပှၤမ့ၢ်ကွၢ်န background တပူၤန့ၣ်ဒီး ဒ်သိးယတဲ မတၤတဂၤမးတဟံးတကနၣ်နတၢ်ဘၣ်. အိၣ်ဒၣ်ပှၤဂဲၤထံဂဲၤအီၣ်ကီၢ်ဂဲၤအီၣ်, အဃိဒီးနလဲၤဒီးနလဲၤ နတဲဒီးနတဲ, ယဲယအိၣ်လၢကလံၤကျါဒီး ဒ်သိးလီၤယတဲန့ၣ် ပှၤကတဲယၤကန့ၣ်လီၤ. အနကီၢ်ယၤမ့ၢ်ဂ့ၤ နလဲၤတဲတၢ်ဒီး ယတဲတၢ်န့ၣ် အတလီၤဆီလိာ်သးက့ၤဆိဘၣ်. အလဲၤလၢကလံၤကျါလဲၤလဲၤလီၤ. အဃိန့ၣ်န့ၣ် အဝဲအံၤပအဲၣ်ဒိးဒုးသ့ၣ်ညါကမျၢၢ်တဘၣ်လၢဆိကမိၣ်လၢပခိၣ်ပနၢ်လဲၤထံၣ်လိာ်သးမ့ၢ်တၢ်ကီတၢ်ခဲအိၣ်ဒ်လဲၣ်, တၢ်ဘၣ်ယိၣ်ဒ်တၢ်ကကဲထီၣ်ဒ်လဲၣ်, တၢ်မနုၤဘၣ်တၢ်လီၤတံၢ်လီၤဆီတအိၣ်ဘၣ်န့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. အဝဲဒၣ်ပကလဲၤဆူညါတစဲးဖိဒီး မ့ၢ်အက့ၢ်လဲၣ်, သၢခါတခါန့ၣ် သုးပှၤဘၣ်မူဘၣ်ဒါလၢသ့ၣ်တဖၣ်န့ၣ် ကဘၣ်သ့ဟံးမူဒါလၢ တၢ်ဆီတလဲ တၢ်တြီတၢ်သ့ၣ်တဖၣ်ကအိၣ်ဖျါထီၣ်အဂီၢ်န့ၣ် အခါသၢခါတပာ်ဖျါထီၣ်, သနာ်က့န့ၣ် အဝဲသ့ၣ်ကပာ်သူၣ်ပာ်သးစ့ၢ်ကီးဝဲဒၣ်န့ၣ်လီၤ. အဂ့ၢ်ဒ်လဲၣ် ပှၤလၢပထံၣ်လိာ်အီၤသ့ၣ်တဖၣ်အကျါ မ့ၢ်ဝဲဒၣ်ကိတိာ်လီၤ တဖၣ်မ့ၢ်အဃိဒီး ကသ့ၣ်ညါဝဲတၢ်အိၣ်သးတ့ၢ်လံန့ၣ်လီၤ. သနာ်က့ကသ့ၣ်ညါဝဲဒၣ်လီၤတံၢ်လီၤဆဲး အဝဲဒ်သိးကီၢ်ဘံအီၤကဲဒ် တၢ်ဂ့ၢ်ကီလၢဟဲကဲထီၣ်တ့ၢ်သး 3 နံၣ်ဘျဲၣ်အတီၢ်ပူၤအံၤမ့ၢ်နီၤ, ဒ်သိး ပက့ၤဘၣ်က့ၤ ဒ်သိးလၢညါအပူၤကွံာ်အဂီၢ်န့ၣ် ကီၢ်ယပၣ်တကးဘၣ်မဲာ်ညါန့ၣ် ထံဂုၤကီၢ်ဂၤပဒိၣ်ပပှၢ်မ့ၢ်ဂ့ၤ, အဝဲပှၤကညီလၢအဘၣ်ထွဲဘၣ်ဃးခဲလၢာ်ခဲဆ့သ့ၣ်တဖၣ်န့ၣ် ကျဲတဘိလၢ အဘၣ်ကတၢၢ်န့ၣ် ကမ့ၢ်ကျဲမနုၤလဲၣ်, လၢတၢ်န့ၣ် လၢ KNU တၢ်အိၣ်ဆၢထၢၣ်တပၤန့ၣ် တဲကဲမး ကီၢ်ပယီၤတၢ်ဂ့ၢ်ကီန့ၣ် တချုးလၢ 2024 လါဖ့ၤဘြူၤအါရံၤ 1 သီဘၣ်န့ၣ် တၢ်ထီဒါမ့တမ့ၢ်အခီန့ၣ် တၢ်အက့ၢ်အဂီၤသ့ၣ်တဖၣ် အိၣ်ဝဲဒၣ်လၢနဆိကမိၣ်ဝဲနကွၢ်အီၤန့ၣ် နပဲာ်ဖးနီၤဖးကိးမ့ၢ်ဝဲဒၣ်ကလုာ်ဒူၣ်ပှၤထီဒါတၢ် ဃုာ်ဒီးပှၤလၢအဖံးန့ၢ်ဆူၣ်ထံဒီးတၢ်စိတၢ်ကမီၤမ့ၢ်ဒီးကီၢ်ပဒိၣ် မ့မ့ၢ်ခဲအံၤခီန့ၣ်န့ၣ် ပှၤထီဒါတၢ်တမ့ၢ်ထဲကလုာ်ဒူၣ် ပှၤကီၢ်ပယီၤဒီတဘ့ၣ် ပှၤပယီၤဖိမ့ၢ်ဂ့ၤ တၢ်ကရၢကရိသ့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ အဃိသတး ကဲ တၢ်သံကွၢ်ဒီး အဝဲ တၢ်စံးဆၢဒီး အတလီၤဆီဒီး တမ့ၢ်တၢ်လၢအ solution နီတခါဘၣ် ပမ့ၢ်တဲန့ၣ် တမ့ၢ်တၢ်လၢအဃဲၤလီၤဝဲဒၣ်လၢ တၢ်ကတိၤအလီၢ်လီၢ်တခါကီလီၢ်လီၢ်လီၤ. အဃိန့ၣ် ယကတဲက့ၤဒ်န့ၣ်လီၤ. တၢ်သံကွၢ်ဒ်သိးကီၢ်ပယီၤတၢ်ဂ့ၢ်ကီဝဲန့ၣ်န့ၣ် တၢ်လၢအဂ့ၤကတၢၢ်န့ၣ်ဒီး ဘၣ်ဃ့ၢ်လီၤဘၣ်ဘှီလီၤဒ်လဲၣ် ဒီးလၢအပူၤကွံာ်တဘျီတဘျီ ပှၤဟံးတၢ်စိတၢ်ကမီၤန့ၣ်ဒီး လၢခံလၢခံကတၢၢ်န့ၣ်ဒီး ခီဖျိဒီး တၢ်မၤဘျါက့ၤအီၤလီၤ. မၤဘျါဒီးလၢခံဒီးကဲထီၣ်အသးလီၤ. ဒီးဒ်အံၤစ့ၢ်ကီးလီၤ အဝဲကတိၤတၢ်န့ၣ်ဒီး ခီဖျိဒီး ပှၤလၢ မၤကီ တၢ်ပာ်ဒ့ၣ်ပာ်ကမၣ်န့ၣ်အိၣ်ဒၣ်သုးန့ၣ်လီၤ. အဝဲဒၣ် တဆိကမိၣ်တၢ်လၢအဂၤဘၣ်, တၢ်ကမၣ်လၢအဂၤန့ၣ် တဆိကမိၣ်ဝဲဘၣ်. အဃိန့ၣ်ဒီး အဆိကမိၣ်ပှၤတဂၤန့ၣ် မၤကမၣ်တၢ် ဒီးအဲၣ်ဒိးလဲၤမၤဃုာ်တၢ် အဲၣ်ဒိးပာ်ဃုာ်ဂီၢ်ဃုာ်လၢပှၤတကျါမၤကမၣ်တၢ်ကျါလီၤ မ့ၢ်တဲန့ၣ်န့ၣ် လၢကထုးဖးအသး ကအိၣ်လီၤဆီဒီးပှၤမၤကမၣ်တၢ်တဖုန့ၣ်ဒီး အိၣ်ဒီးအထံဖိကီၢ်ဖိ အိၣ်ဒီးအပှၤကလုာ် အိၣ်ဒီးအသုးမုၢ်သံၣ်ဘိဒီး အကဘၣ်မၤဒ်လဲၣ်ဟီန့ၣ်ဒီး တတဲဝဲနီတထံၣ်ဘၣ် ဒီးတဆိကမိၣ်ဝဲလၢအဂ့ၢ်အကျိၤဘၣ်. ဒီးပှၤသံကွၢ်ဒ်န့ၣ် ဒီးတဲဒ်န့ၣ်ဒီး ကဲလိာ်အသးလီၤ. အဃိန့ၣ်ဒီး မ့ၢ်ဟဲနုာ်လီၤဘၣ်ဖုးလၢပ မ့ၢ်တူၢ်လိာ်ဘၣ်ဖုးလၢပတၢ်သံကွၢ်ဒီး ယဆိကမိၣ်သးလၢအဂီၢ်ဒီး တၢ်ကီတၢ်ခဲကဘၣ်ဖးဒိၣ်ဘၣ် မနုၤလဲၣ် ပှၤသံကွၢ်တၢ်သံကွၢ်ဖဲအစံးဆၢမုာ်ယံာ်လီၤ. ဘၣ်ထးခိၣ်က့ၤဘၣ် တၢ်မုၢ်ဆ့ၣ်မုၢ်ဂီၤ အဃိန့ၣ်ဒီး ပအဲၣ်ဒိးတဲလၢ အဝဲအံၤ ပှၤကီၢ်ပယီၤဖိ ပဝဲလၢပကဲကီၢ်ပယီၤ ပကလုာ်ဒူၣ် တမ့ၢ်ထဲပှၤကလုာ်ဒူၣ်ဘၣ် မ့ၢ်ဒီးပကီၢ်ပယီၤဖိစ့ၢ်ကီး ဂဲၤထၢၣ်ထီဒုၣ်ထီထါ ပကီၢ်ပယီၤအံၤန့ၣ်ဒီး ကီၢ်ဒီးကဂ့ၤထီၣ်အဂီၢ်န့ၣ်ဒီး အဝဲတဲဝဲဒၣ် ဒီးသူဝဲဒၣ်တၢ်ကတိၤဝဲန့ၣ်လီၤ. ဒီးလၢခံကတၢၢ်ဒီး ယအဲၣ်ဒိးက့ၤတဲအံၤဒ်န့ၣ်လီၤ. တၢ်ဆၢကတီၢ်လၢလဲၤတလၢဖးယံာ်လၢယတဲအဝဲတဲဒၣ်တၢ်လီၤတံၢ်လီၤဆီတအိၣ်ဘၣ် အိၣ်ဒၣ်တၢ်ကတိၤသ့ၣ်တဖၣ်အံၤလီၤ. အဃိန့ၣ်ဒီး အဝဲဒၣ် အဲၣ်ဒိးတဲလၢခီဖျိန့ၣ်ဒီး လၢအကျါလဲၤစ့ၢ်ကီးဒီးကရ့ၣ်နံၤ အဃိန့ၣ်ဒီး လၢအပူၤကွံာ်ဒီးပနၢ်ဟူလၢကရ့ၣ်နံၤန့ၣ်ဒီး အဝဲဖီၣ်လီၤစုဒီး ပနၢ်ပၢၢ်လၢ အိၣ်ဝဲဒၣ်လၢဖုဘီတၢ် ခီဖျိဒီးတၢ်တီခိၣ်ရိၣ်မဲဖီလာ်ဃံးဃီၤဒီးလၢမၤသကိးတၢ် အဃိန့ၣ်ဒီး လၢယတၢ်ဟ့ၣ်ပလီၢ်ဖုဘီဝဲန့ၣ်ဒီး ကဲဝဲဒၣ်တၢ်ဆၢတခါလၢဟဲဖျါထီၣ်ဒီးလံ ဒီးယတတဲလၢၤဘၣ် အဝဲဒၣ်တဲဒၣ်ပှၤဆှိၣ်တၢ်ထုတၢ်အါဒိၣ်မး အဃိန့ၣ်ဒီး ဘၣ်မနုၤလၢ တၢ်ရဲၣ်တၢ်ကျဲၤဝဲအံၤဒီး ဘၣ်ဘၣ်လဲၤထွဲလီၤ ဘၣ်လဲၤဘၣ်ထွဲလိာ်သးဒီးကရ့ၣ်နံၤလဲၣ်. ဒီးပကရ့ၣ်နံၤ ဒီးလၢတဲခံသၢယဲၢ်ကရ့ၣ်နံၤတၢ်ဖံးသကိးမၤသကိးန့ၣ်အိၣ်ဒ်လဲၣ်. ဒီးဘၣ်မနုၤလၢတၢ်ရဲၣ်တၢ်ကျဲၤဝဲဟဲဒီးဘၣ်ထွဲလိာ်သးဒီးပကရၢ KNU ကရၢမိၢ်ပှၢ်လဲၣ်. အဃိန့ၣ်ဒီးအဝဲအံၤ ကလဲၤသုဆိကမိၣ် ဒီးယကတဲသုထဲန့ၣ်လီၤ. ဆၢဂ့ၤဆၢဝါဝဲပှၤဒိကနၣ်တၢ်ပှၤကွၢ်တၢ်ဖိကိးနီၢ်ဂၤဒဲး ပတပာ်ဒ့ၣ်ပာ်ကမၣ်ပှၤနီတဂၤဘၣ်, ပှၤကိးဂၤဒဲးမၤတၢ်လၢအဂ့ၤကတၢၢ်, နာ်က့ဒီးအဝဲမၤတၢ်ကီၢ်ပယီၤတၢ်ဃူတၢ်ဖိးဒ်လၢအဝဲသ့ၣ်ပာ်လီၤတၢ်သိၣ်တၢ်သီတၢ်ကရၢကရိတၢ်ဘျၢအသိးဒီး မၤထွဲဝဲဒၣ်န့ၣ်လီၤ. မ့မ့ၢ်လၢပဝဲကမျၢၢ်ဒ်သိးယၤ, ပှၤဒ်သိး, မ့တမ့ၢ်ပှၤဒ်သိးယၤသ့ၣ်တဖၣ်အဂီၢ်ဒီး တၢ်ဂ့ၢ်ကီဒီး ပှၤလၢဒ်သိးယၤအီၤဒီး ယတနာ်လၢတၢ်သ့ၣ်တဖၣ်တမ့ၢ်ဝဲဒၣ် solution တမ့ၢ်ဝဲဒၣ်ပှၤတၢ်ဃ့ၢ်လီၤ တၢ်ဂ့ၢ်ကီ လၢပပှၤကညီဖိအဂီၢ်နီတမံၤဘၣ်. အဃိန့ၣ်ဒီး အဝဲလၢယၤတဂၤလီၤ. အဃိဒီးပှၤလၢအဂၤမ့ၢ်နာ်ဝဲလၢမ့ၢ်တၢ်ဃ့ၢ်လီၤတၢ်ဂ့ၢ်ကီန့ၣ်ဒီး လၢအဝဲသ့ၣ်အဂီၢ်လီၤ. ပပာ်ဒ့ၣ်ပာ်ကမၣ်လိာ်သးဒီး ပကတဲအါတဲဂီၢ်လိာ်သးန့ၣ်ဒီးအလီၢ်တအိၣ်ဘၣ်. တဂၤဒီးတဂၤ တၢ်လၢယတဲတၢ်န့ၣ် ယပာ်ဖျါတၢ်လၢယဘၣ်သးလီၤ. နီၢ်ကီၢ်ဒီးယတတဲ ခီဖျိဒီးယတဲက့ၤဝဲဒၣ်ပှၤတဲလီၤတၢ်ဝဲန့ၣ်ဒီး တမ့ၢ်လၢအတဂ့ၤဘၣ်အတဘၣ်ဘၣ် နာ်က့ဒီး ယပာ်ဖျါထီၣ်တၢ်လၢယအဲၣ်ဒိး တၢ်လၢယၤန့ၣ်ဒီး ယအဲၣ်ဒိးဒ်န့ၣ်အဃိန့ၣ်ဒီး ယပာ်ဖျါထီၣ်ဒ်န့ၣ်လီၤ. အဃိန့ၣ်ဒီး အဝဲအံၤ ပအဲၣ်ဒိးတဲလၢ တၢ်လၢယၤယတၢ်ပာ်ဖျါဝဲဒ်သုတစဲးဘၣ်န့ၣ်အိၣ်ဒီဒူၣ်လီၤ. သုကနၣ်တဘၣ်သုနာ်ဘၣ်အိၣ်ဒီဒူၣ်လီၤ. ဘၣ်မနုၤလဲၣ် ကဲယၤတဂၤယတၢ်ဘၣ်သးလီၤ. အဃိန့ၣ်ဒီး ယၤယဘၣ်သးအီၤန့ၣ်ဒီး ပှၤကရၢခိၣ်ဝဲအံၤန့ၣ်ဒီး အိၣ်ဒီးအဖိအလံၤ အိၣ်ဒီးအထံဖိကီၢ်ဖိ အိၣ်ဒီးအတၢ်လီၢ်တၢ်ကျဲအဃိဒီး ကြၢးလၢမၤတၢ်လၢအသီတၢ်လီၤဆီဆီ နာ်က့တမၤဝဲဘၣ်. အဃိန့ၣ်ဒီး အဝဲအံၤ တဟါညါဒီး တၢ်ဆိကမိၣ်လၢယကဟ့ၣ်သုအဒိၣ်ကတၢၢ်ဒီး ယကပာ်ကတီၢ်န့ၢ်သုန့ၣ်ဒီး ဒ်သိးယတဲမုၢ်ကန့ၣ်လီၤ. လဲၤဝဲဒၣ်လၢကီၢ်သူလ့ၤ KNU ကရၢ, တကွဲးဒၣ်လၢကီၢ်သူလ့ၤဘၣ်, ကွဲးဒၣ်လၢ KNU ကရၢ Karen Union အဃိန့ၣ်ဒီး နမ့ၢ်တဲဒ်န့ၣ်ဘျီန့ၣ် နမ့ၢ်တသူတၢ်ထံကီၢ်မံအသးဘျီန့ၣ်ဒီး နကဲထီၣ်ဝဲဒၣ် party တခါခါလံလၢကီၢ်ပယီၤပူၤ, ဒီးနကမ့ၢ်ဝဲဒၣ်ကီၢ်ပယီၤအထံဖိကီၢ်ဖိအ party တခါခါလီၤ. အဃိန့ၣ်ဒီးအဝဲန့ၣ် ပသ့ၣ်ညါလီၤတံၢ်လံ. အဃိန့ၣ်ဒီး ပကရ့ၣ်နံၣ်ပာ်လံမ့ၢ်ကန့ၣ်ဒီး အဃိန့ၣ်ဒီး ပဖုသးပှၢ်လၢရဲၣ်ကျဲၤ ပနၢ်ဟူလၢ control ဝဲဒၣ်ကရ့ၣ်နံၣ်ဒီး ဖီၣ်လိာ်စုဘူးဘူးတံၢ်တံၢ်, ဒီးဘၣ်မနုၤတၢ်ရဲၣ်တၢ်ကျဲၤသ့ၣ်တဖၣ်လဲၤဒ်လဲၣ်နီၤ. အဃိဒီးဒ်သိးယတဲတ့ၢ်န့ၣ်လီၤ, တၢ်ခဲလၢာ်န့ၣ် တၢ်မံတၢ်ကျၢၤတအိၣ်နီတခါဘၣ်. ပှၤတဖုဒီးတဖုန့ၣ် ဃုအဘျုးအဖှိၣ်လၢကမၤတၢ်လၢအတဝၢအဂီၢ် ဒီးတၢ်လၢအ control ဝဲန့ၣ်အဂီၢ်န့ၣ်လီၤ. အဃိန့ၣ်ဒီး တဟါညါအံၤဒုး ဝဲဒၣ် ယတဲဒၣ်ဒ်ဖးထီလံ တၢ်ခီဖျိလၢပက့ၤတဲဂ့ၤပှၤတဲတၢ်အဃိဒီး အဝဲလဲၤတၢ်ဆၢကတီၢ်အဃိန့ၣ်ဒီး ဆိကမိၣ်သကိးတၢ်ဂ့ၢ်ဝဲအံၤ အလဲၤဘၣ်ထွဲဒီး ပတၢခံသၢယဲၢ်ကရ့ၣ်နံၣ်ဒ်လဲၣ်, ဒီးပတၢခံသၢယဲၢ်ကရ့ၣ်နံၣ်န့ၣ်ဒီး အဘၣ်ထွဲဘၣ်ဃးဒ်ဒီး ပ KNU ဒ်လဲၣ်န့ၣ်ဒီး အဝဲအံၤမ့ၢ်တၢ်လၢသုကြၢးဆိကမိၣ်ဒီးပာ်သူၣ်ပာ်သးအီၤ, အဝဲဒၣ် ကြၢးဟ့ၣ်ဂံၢ်ဘါပတၢ်ပၢၢ်ဆၢဖိဒ်လဲၣ်, ဒီးပတၢ်ပၢၢ်ဆၢဖိန့ၣ် ကြၢးလၢပဆီၣ်ထွဲဒ်အီၤဒ်လဲၣ်, မ့တမ့ၢ်ဟီမ့ၢ်ကြၢးပဟ့ၣ်ဂံၢ်ဘါပတၢ်ပၢၢ်ဆၢဖိဒ်လဲၣ်, ပတၢ်ပၢၢ်ဆၢလၢဖီၣ်ကျိခးကျိဒီးတၢ်ရဲၣ်တၢ်ကျဲၤလၢ တၢ်ဖံးတၢ်မၤဝဲန့ၣ်ဒီး အတပိာ်လိာ်အခံနီတခါဘၣ်. နလဲၤအ့ၣ်လိာ်သး နခးလိာ်သံလိာ်သး နတိၢ်နၢ်လိာ်သး ဒီးနခိၣ်နၢ်လဲၤ ကတိၤတၢ်စံးကတိၤတၢ် အတမ့ၢ်အလဲၤတဲဘၣ်ဃးဒီးထံဂ့ၢ်ကီၢ်ဂ့ၢ်နီတထံၣ်ဘၣ်. နတဲလၢနကဒုးန့ၢ်ထံဒုးန့ၢ်ကီၢ် အဃိန့ၣ်ဒီး အဝဲယတလိၣ်လိာ်သးဘၣ်အဃိန့ၣ်ဒီး ယနီၢ်ကစၢ်ဒၣ်ယဲ ယတဲတၢ် တၢ်ကတိၤအါပူၤ တၢ်ကမၣ်တစှၤဘၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. တၢ်လၢယတဲအီၤခဲလၢာ်ဒ်တမ့ၢ်အဘၣ်ခဲလၢာ်ဘၣ်. ဒီးယနာ်လၢအကကဲဝဲဒၣ် ဘၣ်သ့ၣ်သုကထံၣ်တၢ်ဒ်သိးယၤအိၣ်တနီၤ အဃိဒီး မ့ၢ်ဘၣ်အီၤဒီးဟ့ၣ်ဂံၢ်ဘါဒီးဘၣ်မၤဒ်လဲၣ်, မ့ၢ်ကမၣ်ဟီဒီး ပကဘှီဘၣ်ဒီးမၤဘၣ်က့ၤအီၤဒ်လဲၣ်န့ၣ်ဒီး အဝဲမ့ၢ်တၢ်လၢယအဲၣ်ဒိးတဲလၢဟါဒီးကတီၢ်နၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤမိၢ်ပၢ်တံၤသကိးသရၣ်သမါကိးနီၢ်ဂၤဒဲး လၢသုနုာ်လီၤကွၢ်ဘၣ် တၢ်ကစီၣ် တၢ်တဲသကိး လၢ ကီၢ်သူလ့ၤ Direction Reconciliation Center ကဒီး လၢဟါဒီးကတီၢ်နၣ်ရံၣ်ဝဲန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤပသး လၢကီၢ်သူလ့ၤ တၢ်သဘျ့နၣ်ရံၣ်ယၤတဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤသုလၢဟါဒီးကတီၢ်နၣ်ရံၣ်ဝဲန့ၣ်လီၤ. တၢ်ဘျုး.